ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 1 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ် သၢထံၣ်နီၤ, တၢထံၣ်သုးက့တၢနီၤ, ဒုၣ်ဒါခးလီၤကျိဖးဒိၣ် ဘၣ်ဒိဝဲဒၣ်ကမျၢၢ်ဖိတဂၤ တၢ်ကစီၣ်ပာ်ဖျါနီၤ, ခံဘိတဘိန့ၣ် သုးက့ယဲၢ်နီၤ လီၢ်ကဝီၤပူၤန့ၣ် ဒုၣ်ဒါအိၣ် ဗျူဟာ သုးကလၢၤတဖၣ်နီၤ ရဲၣ်ကျဲၤထီၣ်ဝဲလၢ ရဲၣ်ကျဲၤထီၣ်ဝဲအသးလၢကဟးခးလီၤတၢ်ဒီး drone တၢ်ကစီၣ်ပာ်ဖျါနီၤ, သၢဘိတဘိန့ၣ်နီၤ ဟီၣ်ခိၣ်ဟူး တၢ်သံတၢ်ဆါတၢ်မၤနီၣ်စရီပာ်ဖျါနီၤ, တဲဘၣ်တၢ်ကစီၣ်ခိၣ်တီသၢထံၣ်လီၤနီၤ. KNU သုးကၠဲၣ်ထိၣ်ကီၢ်ဆၣ်ကိးဘိနီၤ, ဒုၣ်ဒါသုးမီၤစိရိၤသုးသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ် ဘၣ်သံဝဲကမျၢၢ်ထံဖိကီၢ်ဖိတဂၤ အိၣ်ဝဲအဂ့ၢ်တၢ်ကစီၣ်ပာ်ဖျါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢကီၢ်သူလ့ၤပၢပြးလီၢ်ကဝီၤ ဒူသထူကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်ဖဲခယဲသဝီအကိးဘိနီၤ ဖဲဝီဝ့ၢ် လဲၣ်ပၣ်ထ့ၣ်သဝီဂီၤထံးနီၤ, ဒုၣ်ဒါသုးမီၤစိရိၤအိၣ်ဆီလီၤသးလၢ တၢ်လူၢ်ခိၣ်တတီၤနီၤ, ဖဲ 2025 လါမၤရှး 29 သီမဟါလီၤ အနၣ်ရံၣ် 10:40 မံးနံးဆၢကတီၢ်နီၤ, ဒီးခးလီၤဝဲကျိဖးဒိၣ်တဖျၢၣ် လီၤတဲာ်ဘၣ်ဝဲဒၣ် အူစၣ်မၠဲနီၤ အနံၣ်အိၣ် 70 နီၤ, ဘၣ်အဖံအဖံဘၣ်ခိၣ်ဒီး ဘၣ်ဒိဝဲဒၣ်အဂ့ၢ်န့ၣ် သ့ၣ်ညါဘၣ်လီၤနီၤ. တၢ်ခးလီၤဝဲဒၣ်ကျိဖးဒိၣ်ဝဲအံၤနီၤ, ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤန့ၣ် ခးဝဲလၢဝဲဒၣ်ဒူသထူကီၢ်ရ့ၣ်ပၢပြးလီၢ်ကဝီၤပူၤနီၤ, လၢတၢ်မ့ၢ်အိၣ်ဝဲလိၤလိၤဒီး ခးလီၤဝဲကျိဖးဒိၣ် အိၣ်ဝဲဒၣ်ကိးမုၢ်နံၤဒဲးနီၤ, ခးလီၤဝဲကျိဖးဒိၣ်န့ၣ် ကန့ၣ်အသိးန့ၣ် ဘၣ်ဝဲဒၣ်ကမျၢၢ်ထံဖိကီၢ်ဖိအဟံၣ်အဃီနီၤ, ဘၣ်ဟးဂူာ်ဟးဂီၤဝဲဒၣ်ကမျၢၢ်ထံဖိကီၢ်ဖိအတၢ်စုလီၢ်ခီၣ်ခိၣ်သ့ၣ်တဖၣ်နီၤ, ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်တၢ်ပျံၤတၢ်ဖုးအိၣ်ဝဲဒၣ်န့ၣ်နီၤ, ပာ်ဖျါဝဲဒၣ်န့ၣ်လီၤ. သုးက့တၢလီၢ်ကဝီၤတၢ်ဒုးကစီၣ်တအိၣ်ထံၣ်ဘၣ်လၢ ဒုၣ်ဒါသုးမီၤစိရိၤခးလီၤကျိဖးဒိၣ်ဒီးဘၣ်ဝဲဒၣ်ကမျၢၢ်ထံဖိကီၢ်ဖိတဂၤ တၢ်ကစီၣ်ပာ်ဖျါနီၤ. တၢ်လီၢ်န့ၣ် ပှၤလၢဝီဝ့ၢ်န့ၣ် လၢ စ့ၣ်တီထံကျိလၢမုၢ်နုာ်တကပၤလံမ့ၢ်နီၤ, ဝီဝ့ၢ်နီၤ. ဒီးယကစးတဲဘၣ်ဒီး ဘၣ်လၢသုးက့ယဲၢ်နီၤ. ပဝဲဒၣ်သုးက့ယဲၢ်န့ၣ် ခဲအံၤ ဒုၣ်ဒါသုးမီၤစိရိၤအိၣ်ဖၣ်ပူၣ်ဗျူဟာကုန်းသုးကလၢၤသ့ၣ်တဖၣ်န့ၣ်နီၤ, ခဲအံၤန့ၣ် ရဲၣ်ကျဲၤထီၣ်သး ရဲၣ်ဒံးထီၣ်သးလၢကဟးမၤတၢ်ထီၣ်ဒုးလၢ drone န့ၣ် တၢ်ကစီၣ်ပာ်ဖျါဝဲနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 မုၢ်တြီၢ်ကီၢ်ရ့ၣ် ဘုသိၣ်ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲ ဖၣ်ပူၣ်အဗျူဟာသုးကလၢၤန့ၣ်နီၤ. ခဲအံၤန့ၣ် အဝဲဒၣ်ရဲၣ်ကျဲၤရဲၣ်ရီထီၣ်အသးလၢကမၤဝဲတၢ်ထီၣ်ဒုးလၢ drone နီၤ, ကဟးမၤတၢ် ခးလီၤတၢ်ဒီး drone မ့ၢ်ကအိၣ်ဝဲဒၣ်န့ၣ်နီၤ သ့ၣ်ညါဘၣ်လၢသုးဂ့ၢ်ခီၣ်ထံးတၢ်ကစီၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးခးတၢ်လၢ drone တကး ကဘီယူၤန့ၣ်ကဟဲခးလီၤတၢ်တၢ် သ့ၣ်ညါဝဲတၢ်ကစီၣ်နီၤခဲန့ၣ်. ကန့ၣ်အသိး ကမျၢၢ်ထံဖိကီၢ်ဖိလၢအိၣ်လၢသုးက့ယဲၢ်တကပၤန့ၣ် ဘၣ်အိၣ်လၢတၢ်ပလီၢ်ပဒီနီၤ, မုၢ်ဆါဂ့ၤမုၢ်နၤဂ့ၤနီၤ, ခဲအံၤဒုၣ်ဒါသုးမီၤစိရိၤန့ၣ် ဟးသူဝဲလၢ drone လံနီၤ. အ drone န့ၣ် ဟံးန့ၢ်ဝဲလၢ Russia လၢတရူးန့ၣ် ဟဲသူဝဲအခါန့ၣ် ဟးယူၤခးလီၤတၢ်ဒီး drone ပိာ်ပိာ်နီၤနီၤ. ဒီးတကးဒံးဘၣ် အဝဲဒၣ်ကဘီယူၤနာ်က့န့ၣ် ကဟးတၢၤလီၤမ့ၣ်ပိၢ်က့ၤဒီးဝဲဒၣ်နီၤ. ကန့ၣ်တၢ်ကစီၣ်န့ၣ်မ့ၢ်လၢ ပဝဲဒၣ် ကီၢ်သူလ့ၤတၢ်ကစီၣ်ပာ်ဖျါလီၤနီၤ KNLA, KNLA န့ၣ်သုး ကညီဒီကလုာ်စၢဖှိၣ် ကညီဒီကလုာ်သုးမုၢ်ဒိၣ် သုးဂ့ၢ်ထီၣ်တၢ်ကစီၣ်ပာ်ဖျါဝဲဒၣ်လီၤနီၤ. ဖၣ်ပူၣ်လီၢ်ကဝီၤဒုၣ်ဒါသုးမီၤစိရိၤအိၣ်ဆီလီၤသးဖဲအဝဲဒၣ်အသုးကလၢၤဗျူဟာကုန်းန့ၣ်နီၤ, အသုးနီၣ်ဂံၢ်နီၣ်ဒွးနီၤ, ပာ်ဖှိၣ်ဃုာ်ဒီးအဝဲဒၣ်အပှၤဟံၣ်ဖိဃီဖိအဒူၣ်ဖိထၢဖိန့ၣ် အနီၣ်ဂံၢ်အိၣ်လၢပှၤ 700 ဃၣ်ဃၣ်ဒီး ဘၣ်မနုၤလဲၣ် ပှၤအိၣ် 700 န့ၣ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် အပှၤသုးဖိလၢအတၢ်စံၣ်တၢ်သ့ၣ်တဖၣ်န့ၣ်နီၤ ပှၤသုးမံသမိးသံကွၢ်တၢ်ကွၢ်တၢ်န့ၣ် တဲပၠးဝဲမနီၤ, သုးန့ၣ်ခါန့ၣ် တၢ်စံၣ်ထီၣ်ဝဲဒၣ် စံၣ်ဖျိးထီၣ်ခဲခဲလီၤနီၤ. ဒီးဖဲမဟါန့ၣ် ပသ့ၣ်နီၣ်ဘၣ်လၢဒုၣ်ဒါသုးမီၤစိရိၤန့ၣ် အိၣ်ဖဲဖၣ်ပူၣ်န့ၣ် ဟူးဂဲၤဝဲထံၣ်ဧါ, လဲၤထီၣ်ဒွဲၣ်အူထီၣ်လၢ တၢ်ချၢဃံနီၤ, တၢ်ဒွဲၣ်အူတၢ်အူထီၣ်ကဲၤဒုးဝဲလၢဖၣ်ပူၣ် ယါကွဲၢ်န့ၣ်မနီၤ, ယါကွဲၢ်န့ၣ်အဝဲဒၣ် မ့ၢ်ကဟဲတပၤန့ၣ် အိၣ်ဝဲဒီးခံဖျၢၣ်သၢဖျၢၣ်ညါတၢ် ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ကဟူးဂဲၤဝဲကဟးထီၣ်တၢ်ချၢဃံန့ၣ် သုးကျိၤကဟးထီၣ်နီၤ, ကနီၣ်ကသ့ၣ်ညါဝဲဒၣ်လၢ အပှၤအိၣ်ကးအိၣ်အါတကၢ်န့ၣ်နီၤ, တၢ်ကစီၣ်ဒီး ပၢၢ်ထီၣ်ဒီးပှၤတဲ တဲယၤတဲနီၤ, သုးကီၢ်န့ၣ်ဒီးပချီကဲဒီးက့ၤလီၤဆူပကိတဘၣ်မနီၤ. ဝဲတကးဒံးဘၣ်နီၤ ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤဆီၣ်လီၤသးဖဲဖၣ်ပူၣ်အ ဗျူဟာ ကလီၤကိးပူၤသ့ၣ်တဖၣ်န့ၣ်မးနီၤ အဝဲသ့ၣ်န့ၣ် ဆှၢန့ၢ်လိာ်သးတၢ်အီၣ်တၢ်န့ၣ် ဆှၢဝဲဒၣ်ကဘီယူၤမးနီၤ ဟဲတၢၤလီၤဝဲတၢ်အီၣ်ခဲခဲန့ၣ် ဘၣ်တဘျီဘျီန့ၣ် ဟဲတၢၤလီၤဝဲဒၣ် စဲးတဲမးနီၤ ခီပညီတၢ်တနံၤဟဲတၢၤလီၤခဲဆ့မုၢ်ဟံၣ်န့ၣ် ဟဲတၢၤစဲးတဲ တၢ်ဘၣ်တခီတဘျီန့ၣ် အိၣ်ဘၣ်စၢၤဝဲဒၣ်တသီခံသီ ဟဲတၢၤလီၤတဘျီလီၤနီၤ ဘၣ်တဘျီန့ၣ် ဟဲတၢၤစဲးတဲဝဲဒၣ် တသီခံသီတီၢ်ပူၤနီၤ ဟဲတၢၤန့ၢ်လိာ်သးတၢ်အီၣ်တၢ်န့ၣ်လီၤနီၤ. ဒီးဖၣ်ပူၣ်ဗျူဟာကုန်းသုးကလၢၤတၢ်လီၢ်န့ၣ် ခဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်တပၤန့ၣ် ကလဲၤနုာ်ခးဒီး drone န့ၣ် လုံးဝလဲၤနုာ်လီၤတန့ၢ်လၢၤဘၣ်. အဘၣ်လဲၣ် ပပာ်လီၤဝဲဒၣ် drone လၢထုးလီၤတဲာ်ဝဲဒၣ် drone သ့ၣ်တဖၣ်အစဲးန့ၣ် အိၣ် ကနိထီၣ်မုၢ်စဲး မ့ၢ်နိမုၢ်စဲးန့ၣ် ကမၤလၢ solar ပျါန့ၣ် အဝဲဒၣ် ထီထီၣ်ဝဲဒၣ်ခံဆံတခါတၢ်ကိၢ်မးနီၤ. အဝဲဒၣ် battery အဂံၢ်နၢၤန့ၣ် drone လဲၤဖျးတန့ၢ်ဘၣ် drone လဲၤဖျးန့ၣ် တၢ်လီၤတဲာ်မးနီၤ ဒၣ် တဲဝဲဒၣ်ယၤမးနီၤ drone ဝင်ရောက်နိုင်ခြင်း လုံးဝမရှိတော့နော် drone လည်းနော် သွားပြီးအနားကပ်လို့တော့ မရနိုင်တဲ့အနေအထား ဖြစ်နေပြီနော် အဆိုပါသတင်းရင်းမြစ်က ဆိုသည်. ခဲအံၤန့ၣ် drone န့ၣ် လဲၤကးအီၤန့ၣ် လဲၤနုာ်လီၤတန့ၢ်လၢၤဘၣ်နီၤ. အန့ၣ်လၢအဝဲဒၣ် သတင်းရင်းမြစ် အဝဲဒၣ်ပှၤကညီ ဝဲဒၣ် သုးမုၢ်ဒိၣ်တကပၤ ဝဲဒၣ်တၢ်ကစီၣ်ပာ်ဖျါဝဲလီၤမးနီၤ. ပှၤလၢအိၣ်တၢ်မဲာ်ညါသ့ၣ်တဖၣ်န့ၣ် လဲၤနုာ်လီၤဒီး drone န့ၣ် လဲၤယူၤတတုၤလၢၤဘၣ် လဲၤလီၤတဲာ်တၢ်ဘျီတၢ်ပတီၢ်နီၤ. ပှၤဒီးကပာ်လီၤဝဲ drone jammer စဲးဖးဒိၣ်လၢထုးလီၤတဲာ်ဝဲဒၣ် drone သ့ၣ်တဖၣ်မးနီၤ. အဝဲဒၣ်ဖးအဘူးတၢ်ကစီၣ် တၢ်ကစီၣ်ပာ်ဖျါနီၤ. တၢ်န့ၣ်အသိးန့ၣ် ဖဲတၢ်ဒုးဃီန့ၣ် သုးက့ယဲၢ်ဝဲန့ၣ် အိၣ်တုၤနီၤ ပှၤကလဲၤဒုးတၢ်တၢ်လီၢ်တၢ်ကျဲန့ၣ် မၤဝဲနီၣ်လၢကလဲၤဒုးဝဲဒၣ်ကမၤမိၢ်နီၤ ဒီးခးကၠိဝဲဒီး missile ဒိ အတၢ်ကျိဖးဒိၣ်ဖျၢၣ်ခံဖျၢၣ်လံ. ဘၣ်ဆၣ်နာ်က့လၢခံန့ၣ် တၢ်အိၣ်ပတုာ်မးနီၤ. တၢ်ဒုးန့ၣ် နဘၣ်ပျးကွဲးယဲနီၤ. ပှၤပျးလၢကလဲၤထီၣ်လၢကမၤမိၢ်တပၤမၤဒ်ဝဲဒၣ် ပှၤထီၣ်သ့လၢကီၢ်ဆၢတပၤနီၤနီၤ. ထီၣ်သ့လၢသူမှဲကျိနီၤ သ့ဒုၣ်ဒါသုးမီၤစိရိၤတၢ်လီၢ်တဘျုးတီၤမး. ဖဲန့ၣ်န့ၢ်ခံတီၤမးနီၤ အိၣ်လူတူၢ်ဒီးဝဲဒၣ် ချၢၣ်ဒ့သုးကလၢၤလၢတၢ်ဖီလာ်န့ၣ် မၤနၢၤပလီၢ်သ့ၣ်နီၤဘၣ်. ပှၤသ့န့ၢ်က့ၤလၢကီၢ်ဆၢတပၤနီၤ. နီၢ်ကီၢ်ဆၢန့ၣ် ရ့ဒိၣ်ဝဲ ကီၢ်ဆၢန့ၣ် သုဘၣ် တၢ်တံာ်တာ်တၢ်နုာ်ဘျးဒိၣ်ရ့ ဘၣ်ဝဲပျီပျီယါမ့ၢ် ပမ့ၢ်ဒုးသးတၢ်မဲာ်ညါဒီး မ့ၢ်ဘၣ်ဒိအထံးဟဲက့ၤဝဲညီမးနီၤ. အဝဲအံၤမ့ၢ်ဝဲဒၣ်လၢ သုးက့ယဲၢ်တၢ်ဒုးကစီၣ်နီၤ. ဒီး ယကတဲတဘိဒီတဘိလၢဟီၣ်ခိၣ်ဟူး တၢ်သံတၢ်ဆါအစရီနီၤ. တၢ်ကစီၣ်ဒုးအိၣ်ဒိၣ်ဒိၣ်ထၢနီၤ တၢ်လီၤမုၢ်လီၤပှီၢ်တၢ်လီၤန့ၣ် တၢ်လီၢ်တကုၢ်စးဒၣ်မးလၢ စကဲနီၤ မကွေး မကွေးပၤနီၤ စကဲ မကွေး ဝဲဒၣ် မန္တလေး စ့ၢ် ပျဉ်းမနား နေပြည်တော်နီၤ. ပျဉ်းမနား ပှၤပျဉ်းမနားအိၣ် နေပြည်တော် ပတုၤလၢ မင်းအောင်လှိုင် စ့ၢ်ကီး ဝဲဒၣ် ပှၤအိၣ်ဖဲန့ၣ်သ့ၣ်တဖၣ်န့ၣ် မုၢ်နၤဟီတမံၤလၢဒီးပူၤနီၤ ကဘၣ်မံတၢ်ပျီပူၤနီၤ မ့ၢ်လၢကျဲမုၢ်ပူၤန့ၣ်နီၤ. ဒီးပသ့ၣ်နီၣ်က့ၤအရူဝဲတ့န့ၣ် ထီၣ်လၢပူၤလီၤဘၣ်န့ၣ် အဝဲ မၤက့ၤအရူဝဲတ့သ့ၣ်ခီၣ်ထံးလၢကျဲမုၢ်ပူၤညါန့ၣ် အံၤဟီဒုးဘၣ်ဃးဝဲဒၣ်လၢပှၤသံစရီနီၤ ပဖျါဒၣ် မတ်လ 31 ရက်နေ့ မြန်မာစံတော်ချိန် နေ့လယ် 3 နာရီအထိ သေဆုံးသူ စုစုပေါင်း 3034 ဦးနီၤ. ဖဲမဟါတနံၤ လါမၢ်ၡး 31 သီတုၤလၢမုၢ်ဃ့ၢ်လီၤ 3 နၣ်ရံၣ် တၢ်မၤနီၣ်မၤဃါ ပှၤသံစရီန့ၣ် အိၣ်ဝဲဒၣ် 3034 ဂၤ တၢ်ကစီၣ်ပာ်ဖျါနီၤ. လါမၢ်ၡး 28 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ်န့ၣ် ဒုၣ်ဒါသုးမီၤ ကီၢ်ပယီၤနီၤ မန္တလေးအဝေး ကၠီၤကၠူလိာ်သးဒီး မန္တလေးအဝေးန့ၣ် 16 ကံလိမံၤထၢနီၤ. အဝဲကဲ အလီၢ်ခၢၣ်သး အခၢၣ်သးဝဲဒၣ်ဖဲန့ၣ် ဟီၣ်ခိၣ်လၢဟူးဝဲဒၣ် နွံဖီနွံနီၤ, နွံဖီနွံအ radar စက့ ဟီၣ်ခိၣ်ဟူးအဒိၣ်ခါအံၤနီၤ, ဖဲလါမၢ်ၡး 3 အသီ 30 နီၤ, ကီၢ်ပယီၤနီၣ်ထိၣ် 3 နၣ်ရံၣ်, 3 နၣ်ရံၣ် ပှၤလၢအသံစရီသ့ၣ်တဖၣ်န့ၣ် အိၣ်ဝဲဒၣ် 3034 ဂၤနီၤ, ဒီးပှၤတဘၣ်ဒိဘၣ်ထံးသ့ၣ်မး အိၣ်ဝဲဒၣ် 3517 ဂၤ, ဒီးပှၤလၢအလီၤမၢ်န့ၣ် အိၣ်ဝဲဒၣ် 498 နီၤ, ပာ်ဖျါဝဲဒၣ်န့ၣ်လီၤ. တၢ်မၤစရီန့ၣ် ပာ်ဖျါနာ်က့ ပထၢန့ၢ်ဝဲတန့ၢ်လၢၤဒံးဘၣ်နီၤ, ဖဲပထၢန့ၢ်န့ၣ်တမံၤန့ၣ် ပတၢ်ပာ်မၤထီၣ်မၤဃါ ပပာ်လီၤဆိဝဲမးနီၤ ဒ်သိးပသ့ၣ်ညါဘၣ်. တၢ်ကစီၣ်န့ၣ် မုၢ်ဂီၤပတဲလၢကလံၤကျါန့ၣ်နီၣ်ဘၣ်န့ၣ် 3000 ဘျဲၣ်နီၤ, အိၣ်ဝဲလၢ 3600 န့ၣ်လံ, 3000 ဘျဲၣ်, ခဲအံၤန့ၣ် 3034 ဂၤနီၤ, အန့ၣ် 3600 ဘျဲၣ်လံ. ဟီၣ်ခိၣ်ဟူးဝဲဒၣ် ဝံၤဒီး 72 နၣ်ရံၣ်အဆၢကတီၢ်န့ၣ်နီၤ, ပှၤလၢအလီၤမၢ်သ့ၣ်တဖၣ်န့ၣ် ပှၤဃုဝဲ တၢ်လီၢ်တနီၤနီၤန့ၣ် ပှၤဃုဝဲန့ၣ် ပှၤအိၣ်ပတုာ်ဝံၤလံနီၤ. ဘၣ်လဲၣ် နဃုနာ်က့န့ၣ် တန့ၢ်လၢၤဘၣ်နီၤ, ပှၤခးတယာ်ဝဲ ခးတယာ်ဘၣ်. ပှၤလၢလဲၤဃုတၢ်နီၤ, ပှၤလဲၤဃုတၢ်အိၣ်ဟဲမၤစၢၤတၢ်ဖိ တရူးသ့ၣ်ဝဲဒၣ်, တရူးသ့ၣ်ဂ့ၤနၤ ခါအဝဲဒၣ် ဘံနၤသ့ၣ်ဂ့ၤ, အဝဲသ့ၣ်ဟဲဃုတၢ်န့ၣ် ဟဲဝဲလၢတၢ် စုကဝဲၤလၢအပတီၢ်ထီမးနီၤ, ပျဲလီၤဝဲဒၣ်အ drone န့ၣ် drone န့ၣ် လူၤကူကွၢ်နီၤ, လၢ တမ့ၢ် drone န့ၣ် ပျဲလီၤဝဲမၤဘျူးမး ခီပညီ ပျဲမၤဘျူးတၢ်ကိၢ်ပနူၤကိၢ်ကွၢ်ဝဲ, ကွၢ်ဝဲဒၣ်န့ၣ်, ပှၤကညီမူတအိၣ်လၢၤ, ပှၤကညီမ့ၢ်မူန့ၣ် အဝဲဒၣ်ကဘၣ်ဟဲထီၣ်ဝဲဒၣ်အတၢ်ပနီၣ်အိၣ်မးနီၤ, အဝဲဒၣ်ဝဲပှၤကညီလိၤန့ၣ် အဃုဝဲလၢတၢ်ကိၢ်မးနီၤ, အတၢ်တအိၣ်လၢၤဘၣ် အါလဲသံခဲလၢာ်အဃိန့ၣ် အဝဲသ့ၣ်တစဲးဃုလၢၤဘၣ်, မ့ၢ်ဃုန့ၣ်ဃုနးယါန့ၣ်အဃိန့ၣ်, အိၣ်ဒၣ်လၢ တၢ်လၢလီၤမုၢ်လီၤဖီလာ်န့ၣ် ဘၣ်ခူၣ်ထီၣ်က့ၤဒီးကါဖးဒိၣ်ဒီး နဘၣ်မၤရှဲလၢမၤပျီယါန့ၣ် မ့ၢ်နကလဲၤဃုထုးထီၣ်တဂၤတဂၤန့ၣ် ပှၤသ့ၣ်ညါလၢအတမူနီၤအဃိန့ၣ် ပှၤလဲၤထုးလီၤဘၣ်တဂၤ ပှၤသံပှၤဆါခီန့ၣ်, ပှၤသံပှၤဆါ အတၢ်လီၢ်တၢ်ကျဲန့ၣ် ကတဲပၠးဘၣ်ကဲနီၤ, တၢ်လီၢ်န့ၣ် ပေါင်းစုံနီၤ, ကစးထီၣ်ဆိလၢ စးထီၣ်လၢ မါဒလ့နီၤ, ဖဲမါဒလ့ကီၢ်ဒိၣ်ဖဲစ့ၣ်ကူကီၢ်ဆၣ်အီၤန့ၣ်နီၤ, မ့ၢ်လၢ NUG တၢ်ပၢတၢ်ပြးဖီလာ်န့ၣ် သံဝဲဒၣ် 21 ဂၤ, မါဒလ့ကီၢ်ဒိၣ်လၢ မဟါအီမံၤဝ့ၢ်နီၤ, တၢ်န့ၣ်မ့ၢ်လၢ မီၤစိရိၤသုးရ့ၣ်သုးတီၤဖီလာ်နီၤ, တၢ်ပၢတၢ်ပြးဖီလာ်နီၤ, သံဝဲဒၣ်အဂၤ 50 နီၤ, လၢစကဲကီၢ်ဒိၣ်လၢဒဝဲၣ်လဲၣ်ဝ့ၢ်နီၤ, လၢ NUG တၢ်ပၢတၢ်ပြးဖီလာ်န့ၣ် သံဝဲဒၣ်ယဲၢ်ဂၤ, မါဒလ့ကီၢ်ဒိၣ်လၢမါဒလ့ဝ့ၢ်, အဝဲဒၣ် ဒုၣ်ဒါသုးမီၤစိရိၤတၢ်ပၢတၢ်ပြးဖီလာ်န့ၣ် သံဝဲဒၣ် 853 ဂၤနီၤ, ဒီးမါဒလ့ကီၢ်ဒိၣ်နီၤ အမရပူရဝ့ၢ် သံဝဲဒၣ် 212 ဂၤ, ဒီးမါဒလ့ကီၢ်ဒိၣ်လၢ ချမ်းမြေ့သံဇာဝ့ၢ်နီၤ, သံဝဲဒၣ်ဃုဂၤနီၤ, နေပြည်တော် ပျဉ်းမနားဝ့ၢ် သံဝဲဒၣ် 66 ဂၤနီၤ, နေပြည်တော် ဇမ္ဗူသီရိဝ့ၢ် သံဝဲဒၣ်ဃိးဂၤနီၤ, နေပြည်တော် တပ်ကုန်းအဝ့ၢ်နီၤ သံဝဲဒၣ် 30 ဂၤ, မါဒလ့ကီၢ်ဒိၣ်နီၤ ယမဲသ့ဝ့ၢ် သံဝဲဒၣ် 71 ဂၤ, မါဒလ့ကီၢ်ဒိၣ် ပျီၤဝဲၤဝ့ၢ် သံဝဲဒၣ် 164 ဂၤ, စကဲကီၢ်ဒိၣ် ယင်းမာပင်ဝ့ၢ် လၢ NUG တၢ်ပၢတၢ်ပြးဖီလာ်န့ၣ် သံဝဲဒၣ်တဂၤ တၢ်လီၤတီၤနီၤ, NUG ပၢပြးဖီလာ်လၢ အဝဲဒၣ် အဝဲတတီၤန့ၣ် သံဝဲဒၣ် 18 ဂၤ, စကဲကီၢ်ဒိၣ် စကဲဝ့ၢ်နာ်က့န့ၣ် သံဝဲဒၣ် 671 ဂၤ, 671 ဂၤန့ၣ် မ့ၢ်ဝဲ NUG တၢ်ပၢတၢ်ပြးနီၤ, တၢ်ပၢတၢ်ပြးဖီလာ်နီၤ, စကဲကီၢ်ဒိၣ်လၢ ရွှေဘိုကီၢ်ဆၣ် NUG တၢ်ပၢတၢ်ပြးဖီလာ်နာ်က့န့ၣ် သံဝဲဒၣ် လွံၢ်ဂၤ, ကန့ၣ်အသိးန့ၣ် ပှၤသံန့ၣ် စကဲမးနီၤ, စကဲ, မါဒလ့, စကဲ မါဒလ့ဒီး နေပြည်တော်မးနီၤ, နေပြည်တော်န့ၣ် ပျဉ်းမနား, နေပြည်တော် ပျဉ်းမနားတခါဃီလီၤနီၤ, နေပြည်တော် ပျဉ်းမနားဝ့ၢ်န့ၣ် အိၣ်လၢ နေပြည်တော် တၢ်ပၢဖီလာ်မး, ပှၤသံခဲလၢာ်န့ၣ် 3034 ဂၤနီၤ, နာ်က့တၢ်မၤနီၣ်မၤဃါလၢအလီၤတံၢ်လီၤဆဲးန့ၣ် ပှၤခးတယာ်ဝဲန့ၣ် အိၣ်လၢအကလး အကလးဝဲထီၣ်ဝဲလၢအကလီၢ်သတဲနီၤ, တၢ်မုၢ်လီၤပှီၢ်ဒိၣ်ဒိၣ်မုၢ်ထဲန့ၣ် ထဲန့ၣ်ညါမးနီၤ, ဘၣ်ဆၣ်ဒုၣ်ဒါသုးမီၤစိရိၤန့ၣ်ဒၣ် မ့မ့ၢ်လၢ တၢ်လီၢ်လၢအဂၤန့ၣ် ခဲအံၤတၢ်လီၢ်လၢဝ့ၢ်တကူၣ်နီၤ, ဝ့ၢ်တကူၣ်ဒီးဝဲဒၣ်မီၣ်လမၠဲၣ်န့ၣ် ခဲအံၤန့ၣ် မ့ၢ်ပှၤတ့ထီၣ်ဝဲဒၣ် ပှၤလူထံအမၤတၢ်နီၤ, ခဲအံၤတၢ်ကလီၤထဲဧါ ပှၤလူထံလူနီၤန့ၣ် မ့ၢ်ပှၤတ့ထီၣ်လူထံမၤတၢ် မၤထီၣ်ဝဲကံကံကံ လၢန့ၣ်ဖုဂီၤဒီး ပှၤဘၣ်ဖှီၣ်ဘၣ်နးဘၣ် မံလၢတဘှီတသ့ဘၣ်, အဝဲဒၣ်မီၤစိရိၤန့ၣ် အတကွၢ်ဆိကမိၣ်ဒၣ်ထံဖိကီၢ်ဖိကီၢ်ဘၣ်နီၤ, ဒီးခံမံၤတမံၤ တၢ်မၤစၢၤလၢပှၤခဲလၢာ်မၤစၢၤတၢ်သ့ၣ်တဖၣ်န့ၣ် တၢ်ကစီၣ်ဟးထီၣ်လံတၢ်, တၢ်မၤစၢၤလၢပလဲၤဟ့ၣ်တဖၣ်န့ၣ် မ့ၢ်တဟ့ၣ်လီၤထံဖိကီၢ်ဖိဘၣ်တၢ်, တၢ်ကပာ်လၢကစၢ်ကီၢ်လီၤတၢ် အဝဲဒၣ်ကီၢ်အမဲရကၤန့ၣ် ကဟဲမၤစၢၤတၢ်က့ၤန့ၣ် ကဟဲမၤစၢၤဝဲဒၣ် dollar န့ၣ် ခံကကွဲၢ်နီၤ, ကကၠိတၢ်ဖိတၢ်လံၤမးနီၤ, တၢ်ဖိတၢ်လံၤလၢပှၤသူဝဲလၢပှၤဘၣ်အူထူၣ်ကဖၣ်နီၤ, အဝဲန့ၣ် နီၢ်နီၢ်လိၣ်ဝဲဒၣ်လၢ ဒဲသ့ၣ်တဖၣ်မး ကမူခိၣ်ကစူၤဒီး ကလံၤမုၢ်ကလီၤပၠးဒီးခဲန့ၣ် တၢ်ကစီၣ်တပာ်ပျဲနီၤ, ပှၤမ့ၢ်ဒဲဖိကၠီၣ်သ့ၣ်မးနီၤ တၢ်အီၣ်တၢ်အီတၢ်အိၣ်တၢ်ဆိးလီၢ်အရေးကြီးနီၤ, ထံနိသ့ၣ်တဖၣ်မးနီၤ, တၢ်သ့ၣ်တဖၣ်န့ၣ် ကဘၣ်ဟဲဟ့ၣ်မၤစၢၤဝဲဒၣ် တၢ်မၤစၢၤလၢအရေးပေါ်မးနီၤ, တၢ်န့ၣ်အဃိန့ၣ် အဝဲဒၣ်ပှၤကဟဲမၤစၢၤတၢ်န့ၣ် တနီၤနီၤန့ၣ် တပျဲဟဲနုာ်ဝဲဘၣ်အိၣ်က့နီၤ, တနီၤတပျဲဟဲနုာ်ဝဲ, တပျဲဟဲနုာ်မးမ့ၢ်လဲၣ်န့ၣ် တပျဲဟဲနုာ်မးလၢအဝဲဒၣ်ဟံၣ်ပှၤကဲဝဲဒၣ် သတင်းထောက် သ့ၣ်တဖၣ်နီၤ, တပျဲဟဲနုာ်ဝဲဘၣ်တဂၤ, ဘၣ်ယိၣ်လၢကီၢ်ဟံၣ်တၢ်ကစီၣ် ကနၤယါနီၤ. အဝဲန့ၣ် တၢ်အိၣ်သးလၢဟီၣ်ခိၣ်အပူၤလၢကီၢ်ပယီၤန့ၣ် ပှၤသံဝဲဒၣ်တၢ်ကစီၣ်ပာ်ဖျါနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီၢ်မၤန့ၢ်အကဲ ပူၤဒုၣ်ပူၤဒါပှၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.